တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်အဖီခိၣ် ပမံပဖုသံနီၣ်ထီၣ်ဘၣ် ပစံးဘျုးကစၢ်ယွၤ, ဒီးပတနံၤညါအံၤစ့ၢ်ကီးန့ၣ် ကစၢ်ယွၤပာ်မူဒံးပှၤ ပစံးဘျုးကစၢ်ယွၤ, ဒီးတနံၤညါအံၤစ့ၢ်ကီးန့ၣ် ပဝဲကိးဒံနီၢ်ဂၤဒဲး ပပာ်ဖှိၣ်ထီၣ်ဘၣ်ဒံးပသး, ဒီးတချုးလၢပလဲၤက့ၤဖံးမၤအိၣ်ဆိးအီၣ်အီဒံးဘၣ်န့ၣ်ဒီး ပကဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ပသးလၢကစၢ်ယွၤအကလုၢ်ကထါအဃိန့ၣ်ဒီး ပစံးဘျုးကစၢ်ယွၤန့ၣ်လီၤ. ပနီၣ်ဂံၢ်မ့ၢ်အိၣ်ထဲလဲၣ်ထဲလဲၣ်နာ်က့ တၢ ခံ သၢ လွံၢ် ယဲၢ် ဃု နွံ တုၤလၢ 10 နာ်က့န့ၣ်ဒီး ပတၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဒၣ် ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်တခါလၢအဟ့ၣ်ဂံၢ်ဟ့ၣ်ဘါပှၤ, မ့ၢ်တၢ်တခါလၢ ဒုးဆူၣ်ထီၣ်ပသးအတၢ်ဂံၢ်တၢ်ဘါဖဲလၢပလီၤဘှံးလီၤတီၤ, ဒီးကစၢ်ယွၤအကလုၢ်ကထါ မ့ၢ်တၢ်ဟ့ၣ်အဂ့ၤကတၢၢ်လၢပဝဲပှၤဟီၣ်ခိၣ်ဖိ ဒီးအဒိၣ်ကတၢၢ်ပဝဲပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. လံာ်စီဆှံမ့ၢ်ကစၢ်ယွၤအတၢ်ဟ့ၣ်အဒိၣ်ကတၢၢ်တမံၤလၢ ပကသ့ၣ်ညါက့ၤအီၤအဂီၢ်န့ၣ်လီၤ. လၢတၢ်သ့ၣ်ညါအီၤအဂီၢ် ပဘၣ်သ့ၣ်ညါလံာ်စီဆှံတုၤလီၤထီၣ်ဘး, ပာ်လုၢ်ပာ်ပှ့ၤအီၤ, ဖးအီၤ, နီၣ်ဟ့ၣ်အီၤ, ဒိကနၣ်မၤထွဲဒ်အဝဲတဲပှၤအသိး, ဒီးမ့ၢ်တၢ်အလီၢ်အိၣ်ဝဲဒၣ်လၢပတၢ်အိၣ်မူ ကဟဲစိာ်န့ၢ်ပှၤတၢ်ဆိၣ်ဂ့ၤဆိၣ်ဝါ လၢပသးသမူလၢကစၢ်ယွၤပာ်မူပှၤမုၢ်နံၤမုၢ်သီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးတဂီၤအံၤန့ၣ် ဒ်ဖဲမုၢ်ကၢၢ်ပသရၣ်ဖးဖျါထီၣ်ဝဲဒၣ်လံာ်စီဆှံထဲတဆၢဖိ, ဒီးလံာ်စီဆှံတဆၢန့ၣ် မ့ၢ်လံာ်စီဆှံတဆၢလၢပဝဲကိးဒံနီၢ်ဂၤဒဲး ပသ့ၣ်ညါအီၤ, ဒီးပဖးညီနုၢ်အီၤ, ဒီးပဟံးန့ၢ်တ့ၢ်သးအတၢ်ဂံၢ်တၢ်ဘါလၢပတၢ်လဲၤခီဖျိအပူၤလံန့ၣ် ပသမၢအလီၢ်တအိၣ်ဘၣ်နီၤ. ပဝဲကိးဂၤဒဲးန့ၣ် လံာ်စီဆှံတဆၢအံၤန့ၣ် ဖဲလၢပနၢ်ဟူအီၤန့ၣ် ဘၣ်ပသးမုာ်ဒိၣ်မးန့ၣ်လီၤ. အဃိန့ၣ်ဒီးဘၣ်ဃးလၢလံာ်စီဆှံတဆၢအံၤ ဒီးပဝဲကိးဒံနီၢ်ဂၤဒဲး ပကဆိကမိၣ်အါထီၣ်တၢ်ဂ့ၢ်ဖိလၢတဂီၤအံၤ, လၢတနံၤအံၤ, လၢခါဆူမဲာ်ညါအဂီၢ်, လၢပကလဲၤသကိးပမုၢ်နံၤမုၢ်သီအဂီၢ်စ့ၢ်ကီးန့ၣ်လီၤ. ဘၣ်ဃးဒီးလံာ်စီဆှံထဲဖဲမုၢ်ကၢၢ် ပှၤပၢၤလီၢ်ဆ့ၣ်နီၤဖးဝဲဒၣ်အသိးန့ၣ် ပဝဲကိးဒံနီၢ်ဂၤဒဲးန့ၣ် တချုးလၢပမၤတၢ်, တချုးလၢပအီၣ်တၢ်, တချုးလၢပအိၣ်တၢ်, တၢ်တမံၤဂ့ၤတမံၤဂ့ၤန့ၣ် အဆိန့ၣ် ပဆိကမိၣ်ဆိတၢ်လီၤ. ပဆိကမိၣ်တၢ်အဃိဒီး ဒ်ပဆိကမိၣ်တၢ်အသိးန့ၣ် ပမၤလီၤ. ပဆိကမိၣ်မှံလၢတနံၤအံၤန့ၣ် ပကအီၣ်ကအီတၢ်ဒ်အံၤဒ်အံၤလီၤဒီး ပမၤလီၤ ပဖီအီၣ်လီၤ. လၢမုၢ်နၤအဆၢကတီၢ် ပမံဘျီဃီန့ၣ် တချုးလၢပမံမ့ၢ်နီၤ ပဆိကမိၣ်လၢအီၤ ခဲမုၢ်ဆ့ၣ်ဂီၤန့ၣ် ယကဖီအီၣ်တၢ်ဝဲအံၤဝဲအံၤဘျီန့ၣ် မုၢ်ဆ့ၣ်လီၤဂီၤခီ ပဂဲၤထၢၣ်ပဖုသံနီၣ်ဘျီဃီန့ၣ် ဒ်ပတၢ်ဆိကမိၣ်လၢမုၢ်နၤအသိး ပဆိကမိၣ်ထီၣ် ဘျီပမၤထီၣ် ပဖီအီၣ် ပအီၣ်ပအီ ဒ်န့ၣ်အသိး တၢ်ဆိကမိၣ်စ့ၢ်ကီးန့ၣ် မ့ၢ်တၢ်လၢအကါဒိၣ်စ့ၢ်ကီး. ပမ့ၢ်တဆိကမိၣ်တၢ်န့ၣ် ပတၢ်ဆိကမိၣ်မ့ၢ်တထီန့ၣ် ပတၢ်ဆိကမိၣ်မ့ၢ်တအိၣ်န့ၣ် ပကျဲစ့ၢ်ကီးတမ့ၢ်လၢကဘၣ်လီၢ်ဘၣ်စးစ့ၢ်ကီးဘၣ်. အဃိန့ၣ်ဒီး ပှၤကညီတဂၤအတၢ်ဆိကမိၣ်န့ၣ် မ့ၢ်တၢ်လၢအဃံၤလၢညါ, ဒီးတၢ်ဆိကမိၣ်စ့ၢ်ကီးန့ၣ် ကြၢးအိၣ်ဒီးပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးအဒိၣ်အါန့ၣ် လီၤဆီဒၣ်တၢ် ပဝဲတဂၤဘၣ်တဂၤ တုၤမ့ၢ်လၢ ပကွၢ်လီၤပသးလၢမဲာ်ထံကလၤအပူၤန့ၣ် ဒ်ပဆိကမိၣ်လၢ ပကဖှူပမဲာ်သၣ်ဒ်အံၤ, ပကမၤဃံမၤလၤပမဲာ်ဒ်အံၤ, ပကမၤဃံမၤလၤပခိၣ်သူဒ်အံၤ, ပကမၤဃံမၤလၤပနီၢ်ခိက့ၢ်ဂီၤလၢပကကူကကၤဒ်အသိးန့ၣ်ဒီး ပမၤဃံမၤလၤ ဒီးတၢ်လၢပဆိကမိၣ်လၢအတဂ့ၤဘၣ်န့ၣ် ပဘှီအီၤ လၢပမဲာ်သၣ်လိၤ လၢပမဲာ်တူၢ်ခိၣ် လၢပနီၣ်ဖံးအလိၤ, တၢ်လၢပဆိကမိၣ်လၢတၢ်အံၤဒုးတဂ့ၤဒီးယၤဘၣ်, တၢ်အံၤတကြၢးဒီးယၤန့ၣ် ပဖဲးကွံာ် ပဘှီကွံာ် ဒီးပမၤဂ့ၤထီၣ်ပသး, ဒီးတုၤမ့ၢ်ပကွၢ်လီၤပသးလၢမဲာ်ထံကလၤအပူၤန့ၣ် တုၤမ့ၢ်ပဆိကမိၣ်လၢ ယဃံယလၤလံ, လၢပှဲၤလံန့ၣ် ပဟးထီၣ်ကွံာ်လီၤ. ဒ်န့ၣ်အသိးလီၤ. လၢပနီၢ်သးတကပၤစ့ၢ်ကီးန့ၣ် တၢ်လၢပတၢ်ဆိကမိၣ်အပူၤ တၢ်လၢတၢ်အံၤန့ၣ် တမ့ၢ်တၢ်လၢအဆှၢယၤလၢတၢ်ဂ့ၤဘၣ်, တၢ်လၢတၢ်အံၤန့ၣ် တမ့ၢ်တၢ်လၢအကဟ့ၣ်ဆူၣ်ထီၣ်ယသးအဂံၢ်အဘါဘၣ်န့ၣ် ပဘၣ်ပာ်တ့ၢ်ကွံာ် ပဘၣ်ကွံာ်တ့ၢ်ကွံာ်ခဲလၢာ်ခဲဆ့စ့ၢ်ကီးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. တဘျီဘျီန့ၣ် ပဆိကမိၣ်ထဲပတၢ်ဆူးတၢ်ဆါအဂ့ၢ်ဒီး ပဆူးပဆါထီဘိလီၤ. ပမ့ၢ်ဆိကမိၣ်လၢပကအိၣ်ဆူၣ်အိၣ်ချ့န့ၣ်ဒီး ပအိၣ်ဆူၣ်အိၣ်ချ့လီၤ. ပဆူးပဆါနာ်က့န့ၣ်ဒီး ပသးန့ၣ်အိၣ်ဆူၣ်အိၣ်ချ့လီၤ. တဘျီဘျီပဆိကမိၣ်ထဲလၢကျိၣ်စ့အဂ့ၢ်ဒီး ပကျိၣ်ပစ့ကအိၣ်ဒ်လဲၣ် ပကဘၣ်မၤဒ်လဲၣ် တဘျီဘျီန့ၣ် ကျိၣ်စ့န့ၣ်ဟ့ၣ်က့ၤပှၤ တဟ့ၣ်က့ၤပှၤသးတၢ်သူၣ်မံသးမံလၢပတၢ်ဆိကမိၣ်အပူၤဒၣ်လဲာ်န့ၣ် အိၣ်ဝဲဒၣ်. ဒီးယအဲၣ်ဒိးတဲတခီန့ၣ် ဒ်ပဝဲပှၤကညီန့ၣ် ဒ်ပဆိကမိၣ်တၢ်အသိးန့ၣ် ပမၤတၢ်လီၤ. ဒ်ပဆိကမိၣ်အသိးန့ၣ် ပလဲၤလီၤ. ပက့ၤလီၤ. ဒ်ပဆိကမိၣ်အသိးန့ၣ် ပအိၣ်ပအီၣ် ပမၤသကိးတၢ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ဃးဒီးတၢ်ဂ့ၢ်လၢအမ့ၢ် တၢ်ဆိကမိၣ်ထံဆးက့ၤတၢ်မ့ၢ်နီၤ, တၢ်ဆိကမိၣ်လၢကဘၣ်မ့ၢ်က့ၤတၢ်လီၤတံၢ်လီၤဆဲး, တၢ်ဆိကမိၣ်လၢကဘၣ်မ့ၢ်က့ၤတၢ်လၢအဟ့ၣ်က့ၤပှၤသးအတၢ်သူၣ်မံသးမံ, တၢ်ဆိကမိၣ်လၢကဘၣ်မ့ၢ်က့ၤတၢ်လၢအဘီက့ၤပှၤအဂီၢ်န့ၣ် မုၢ်တနံၤညါအံၤ ပကဆိကမိၣ်ဒီးမၤလိအါထီၣ်စ့ၢ်ကီးန့ၣ်လီၤ. လၢပမ့ၢ်ကွၢ်လၢ လံာ်မၤတၢ်အဆၢဒိၣ် 8 အဆၢဖိ 18 တုၤလၢ 23 ဖဲန့ၣ် ပကထံၣ်ဘၣ်ဝဲဒၣ် ပာ်ဖျါထီၣ် စီၤၡံမိၣ်ထံၣ်ဝဲပှၤတၢ်မၢဖိပာ်အစုလၢပှၤအလိၤဒီး တၢ်ဟ့ၣ်လီၤသးစီဆှံအဃိသတးန့ၣ်ဒီး အဝဲသ့ၣ်ဟဲစိာ်စ့ဒ်သိးအကပှ့ၤန့ၢ်ယွၤအသးစီဆှံ, ဒီးဖဲန့ၣ်န့ၣ် စီၤပ့းတရူးစံးဘၣ်အီၤ, မ်နစ့ဟးဂီၤဃုာ်ဒီးနၤတက့ၢ်. အဂ့ၢ်ဒ်အံၤ, နဆိကမိၣ်လၢယွၤအတၢ်ဟ့ၣ်န့ၣ် ပှၤပှ့ၤန့ၢ်လၢစ့သ့လီၤ. ဒီးမၢအပီၢ်ယၢ်လီၤအသးလၢအတၢ်ဆိကမိၣ်လၢအတဂ့ၤတဘၣ်သ့ၣ်တဖၣ်အဃိစ့ၢ်ကီးန့ၣ်လီၤ. ပကထံၣ်ဘၣ်လၢလံာ်စီဆှံအတၢ်မ့ၢ်တၢ်, ဒီးယအဲၣ်ဒိးဖးဖျါထီၣ်ယဲတစဲးစ့ၢ်ကီးန့ၣ်လီၤ. လၢလံာ်မၤတၢ်အဆၢဒိၣ် 8 အဆၢဖိ 18 တုၤလၢ 23, ဒီးတုၤစီၤၡံမိၣ်ထံၣ်ဝဲလၢပှၤတၢ်မၢဖိပာ်အစုလၢပှၤအလိၤ, ဒီးတၢ်ဟ့ၣ်လီၤသးစီဆှံန့ၣ်သတးဒီး, ဟဲစိာ်စ့ဆူအအိၣ်, ဒီးစံးဝဲဒၣ်, ဟ့ၣ်လီၤစ့ၢ်ကီးယၤလၢတၢ်စိတၢ်ကမီၤအံၤ, ဒ်သိးဖဲဒၣ်ပှၤလၢယပာ်ယစုလၢအလိၤန့ၣ် ကဒိးန့ၢ်သးစီဆှံတက့ၢ်. ဒီးစီၤပ့းတရူးစံးဘၣ်အီၤ, မ်နစ့ဟးဂီၤဃုာ်ဒီးနၤတက့ၢ်. အဂ့ၢ်ဒ်အံၤ, နဆိကမိၣ်လၢယွၤအတၢ်ဟ့ၣ်န့ၣ် ပှၤပှ့ၤန့ၢ်လၢစ့သ့လီၤ. နတၢ်တနီၤဂ့ၤ, နဂီၢ်ဂ့ၤ, တအိၣ်ဘၣ်လၢတၢ်အံၤအပူၤဘၣ်. အဂ့ၢ်ဒ်အံၤ, နသူၣ်နသးတလိၤဘၣ်လၢယွၤအမဲာ်ညါဘၣ်. မၤသးဒ်န့ၣ်ဒီး, လၢနတၢ်အၢတၢ်သီအံၤ သ့ၣ်နီၣ်ပီၢ်ယၢ်လီၤက့ၤနသး, ဒီးဃ့ကညးယွၤတက့ၢ်. ဘၣ်တဘၣ်ကမၤပူၤဖျဲးနသးအတၢ်ဆိကမိၣ်လီၤ. အဂ့ၢ်ဒ်အံၤ, ယထံၣ်ဘၣ်လၢနအိၣ်လၢသဒံအခၣ်, ဒီးတၢ်တတီတလိၤဘၣ်အပျံၤစၢဃာ်အပူၤလီၤ. ဘၣ်ဃးဒီးလံာ်စီဆှံတတီၤအံၤန့ၣ် ပထံၣ်ဝဲဒၣ်ဖျိဖျိဖျါဖျါ, ဘၣ်ဃးဒီးတၢ်ဆိကမိၣ်, တၢ်ဆိကမိၣ်လၢအတဘၣ်လီၢ်ဘၣ်စး, တၢ်ဆိကမိၣ်လၢအတဂ့ၤတဘၣ်, အဝဲအံၤန့ၣ် ပကထံၣ်ဘၣ်အီၤ. ဒီးလၢခံပမ့ၢ်ကွၢ်လၢ နီၢ်အံၤစ့ဘ့လးအဂ့ၢ်, အဝဲသ့ၣ်ခံဂၤနီၤ, စီၤအၤဃးဒီးနီၢ်အံၤစ့ဘ့လးန့ၣ် အဝဲသ့ၣ်ဆိကမိၣ်တၢ်လၢစီၤနၤဘိးအဖီခိၣ်, ဒီးဒ်အဝဲသ့ၣ်အတၢ်ဆိကမိၣ်အသိးန့ၣ် အဝဲသ့ၣ်မၤဝဲ, ပမ့ၢ်တဲန့ၣ် ဘီထီၣ်ဝဲမ့ၢ်နီၤ, တၢ်လၢအတဂ့ၤ လၢအမ့ၢ်တၢ်သူၣ်လီသးကွံ ခီဖျိအတၢ်ဆိကမိၣ်သ့ၣ်တဖၣ်အံၤ ဒိၣ်ဘၢအီၤလၢအတဂ့ၤအဆၢကတီၢ်န့ၣ် အဝဲသ့ၣ်သူၣ်ထီၣ်ဘီထီၣ်က့ၤဝဲဒၣ်တၢ်လၢအတဂ့ၤ, ဒီးမၤအၢမၤသီဝဲဒၣ်စီၤနၤဘိး ဒ်အဝဲသ့ၣ်အတၢ်ဆိကမိၣ်အသိး, ဒ်အဝဲသ့ၣ်အတၢ်ထံၣ်အသိးန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်ကဒါက့ၤန့ၣ် တၢ်ဆိကမိၣ်န့ၣ် မ့မ့ၢ်တၢ်တခါလၢအဆံး ဒီးပထံၣ်အီၤတသ့နာ်သက့န့ၣ်ဒီး မ့ၢ်တၢ်တခါလၢအသဟီၣ်ဆူၣ်ဒိၣ်မး လၢအဆှၢပှၤလၢတၢ်ဂ့ၤအကျဲအိၣ်အသိး လၢအဆှၢပှၤလၢတၢ်တဂ့ၤအကျဲစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး စီၤပီလူးတဲဘၣ်ဝဲဒၣ်စီၤတံၤမသ့းလၢ 2 တံၤမသ့း အဆၢဒိၣ် 2:15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤလိၤန့ၣ်တက့ၢ်. တၢ်ကဲထီၣ်ပှၤစဲးနီးတဂၤ, တၢ်ကဲထီၣ်ပှၤတဂၤလၢအဒိၣ်တုာ်ခိၣ်ပှဲၤတဂၤအဂီၢ်န့ၣ် ပတၢ်ဆိကမိၣ်န့ၣ် ကဘၣ်မ့ၢ်တၢ်ဆိကမိၣ်လၢအသ့နီၤဖးတၢ်ဂ့ၤတၢ်အၢအဆၢတီတီလိၤလိၤအဂီၢ်စ့ၢ်ကီးန့ၣ် ပကထံၣ်ဘၣ်လၢစီၤပီလူး သိၣ်လိဝဲဒၣ် တဲပျးဝဲဒၣ် စီၤတံၤမသ့းလၢဘၣ်ဃးဒီးလံာ်စီဆှံတဆၢအံၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်ဖျိဖျိဖျါဖျါစ့ၢ်ကီးန့ၣ်လီၤ. ဒီးလၢခံတမံၤလၢဘၣ်ဃးဒီးတၢ်ဆိကမိၣ်လၢ ပဆိကမိၣ်န့ၣ် တဘျီဘျီန့ၣ် ပကဆိကမိၣ်ပသ့ၣ်ညါလီၤ. ပှၤကညီန့ၣ် တုၤမ့ၢ်ပဆိကမိၣ်တၢ်န့ၣ် ပှၤတသ့ၣ်ညါဘၣ်. ပဆိကမိၣ်တၢ်လၢပသးပူၤဒ်လဲၣ်, ပတၢ်ဆိကမိၣ်လၢပခိၣ်နူာ်ပူၤအိၣ်ဒ်လဲၣ်န့ၣ် ပှၤကညီကဒဲကဒဲန့ၣ် ပတနၢ်ပၢၢ်လိာ်ပသးဘၣ်, ပတထံၣ်စ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤန့ၣ် ထံၣ်သ့ၣ်ညါဝဲဒၣ်ဖျိဖျိဖျါဖျါန့ၣ် ပကထံၣ်က့ၤလၢဖဲလံာ်မးသဲအဆၢဒိၣ် sorry လံာ်မးသဲအဆၢဒိၣ် 26 အဆၢဖိ 20 တုၤလၢ 25 ဖဲန့ၣ် ပကထံၣ်ဘၣ်ဝဲဒၣ် တချုးလၢတၢ်ဟ့ၣ်လီၤကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အီၣ်ဟါတၢ်အီၣ်အခါ ဒီးအဝဲစံးကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ်, ဒီးဖဲန့ၣ်ပမ့ၢ်တဲလၢအဖုၣ်ဒီးပနၢ်ပၢၢ်တ့ၢ်လံ ပဖးတ့ၢ်လံ, ဒီးပကထံၣ်ဘၣ်လၢကစၢ်ယ့ၣ်ၡူးန့ၣ် ကတိၤတၢ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အသိးကျါ ဒီးတဲဝဲဒၣ် ပှၤလၢသုကျါန့ၣ် ဆါလီၤကွံာ်ယၤ, ဒီးဖဲန့ၣ်ဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ပမ့ၢ်တဲလၢပတၢ်ကတိၤဒၣ်ပဝဲ ပတၢ်သ့ၣ်ညါဒၣ်ပဝဲ ပတၢ်ဆိကမိၣ်ဒၣ်ဝဲန့ၣ် အဝဲသ့ၣ်တဂၤဒီးတဂၤန့ၣ်ကွၢ်လီၤအသးဒီး လီၤကမၢကမၣ် မ့ၢ်ယၤဧါ, မ့ၢ်မတၤလဲၣ်, ယၤဒုတမ့ၢ်ဘၣ်, ယၤဒုယတဆါလီၤကစၢ်ယ့ၣ်ၡူးခရံာ်ဘၣ်. ဖဲန့ၣ်အဆၢကတီၢ်န့ၣ် လၢ25န့ၣ် တၢ်ကတိၤလၢ စီၤယူဒၤအံၣ်စကၤရံးစံးဝဲဒၣ်နီၤ, စံးဆၢဝဲဒၣ် ရၤဘံဧၢ, မ့ၢ်ယၤဧါ, ဒီးစံးဘၣ်အီၤ, နစံးလံတၢ်လံနီၤ. ဖဲန့ၣ်န့ၣ် ပကထံၣ်ဘၣ်တၢ်ကတိၤဖိ ရၤဘံဧၢ, မ့ၢ်ယၤဧါ, နီၢ်နီၢ်တခီန့ၣ် အဝဲသ့ၣ်ညါလီၤအသးလီၤ. နဂိၢ်ကဒဲဧါ လၢအစးအခီၣ်ထံးကဒဲကါန့ၣ် အဝဲကဆါလီၤကစၢ်ယ့ၣ်ၡူးခရံာ်န့ၣ် အဝဲအ plan အိၣ်ဃာ်ခဲလၢာ်ခဲဆ့လီၤ. အဘျီဃီန့ၣ် တုၤမ့ၢ်ပှၤကဟဲဖီၣ်ကစၢ်ယ့ၣ်ၡူးခရံာ်န့ၣ် ဒ်သိးလၢပှၤကသ့ၣ်ညါလီၤတံၢ်ကစၢ်ယ့ၣ်ၡူးခရံာ်အဂီၢ်န့ၣ် အဝဲကပျၢ်ဝဲဒၣ်တၢ်ပနီၣ်လၢအမ့ၢ်တၢ်လဲၤနၢမူဝဲဒၣ်ကစၢ်ယ့ၣ်ၡူးခရံာ်. အဝဲတၢ်ခဲလၢာ်ခဲဆ့န့ၣ် အဝဲဒ်ဆိကမိၣ်ဝဲအသိးဒီးန့ၣ် မၤတ့ၢ်လံဝဲခဲလၢာ်ခဲဆ့, ဒီးဒ်အဝဲဆိကမိၣ်ဝဲအသိးန့ၣ် အဝဲဆါလီၤတ့ၢ်လံကစၢ်ယ့ၣ်ၡူးခရံာ်လံ. မ်အန့ၣ် လၢဖဲအံၤန့ၣ် တယဝ့ၢ်န့ၣ် ပှၤတဟဲဖီၣ်ဒံးကစၢ်ယ့ၣ်ၡူးခရံာ်ဒံးဘၣ်လီၤ. ဘၣ်ဆၣ်ဖဲန့ၣ်န့ၣ် တၢ်ဆိကမိၣ်လၢ ယဆိကမိၣ်အါထီၣ်ဒီးတၢ်ကတိၤဖိလၢအဝဲ စံးကတိၤဝဲဒၣ်လၢတၢ်လီၢ်ဖဲန့ၣ် ရၤဘံဧၢ, မ့ၢ်ယၤဧါ, နီၢ်နီၢ်တခီန့ၣ် အဝဲသ့ၣ်ညါလီၤအသးလံ, အဝဲသ့ၣ်ညါလီၤအသးလံ, အတၢ်ဆိကမိၣ်ဒီးအတၢ်မၤန့ၣ် လဲၤတမံၤဃီလံ. ဘၣ်ဆၣ်သနာ်က့န့ၣ်ဒီး လၢကစၢ်ယ့ၣ်ၡူးခရံာ် ဒီးလၢ ပျဲၢ်ဘီၣ်သ့ၣ်တဖၣ် လၢပမ့ၢ်တဲပှၤမၤသကိးတၢ်ဒီးအီၤသ့ၣ်တဖၣ်အသိးအကျါန့ၣ် အဝဲပာ်မၤအသး ပာ်မၤအသးဘျီဃီန့ၣ် မ့ၢ်ယၤဧါ, မ့ၢ်မတၤလဲၣ်, သံကွၢ်သံဒိၣ်ကဒီးလၢတၢ်သံကွၢ်ဒ်န့ၣ်အသိး, ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲကတိၤတၢ်လီၤလၢတၢ်ကူၣ်သ့လီၤ. ဒီးစံးဘၣ်အီၤ, နစံးလံတၢ်လံ. ဖဲန့ၣ်န့ၣ် အစၢဖျါလံမ့ၢ်နီၤ, မတၤဆါလီၤအီၤလဲၣ်န့ၣ် အစၢဖျါတဘျီဃီလီၤ. ဘၣ်ဆၣ်သနာ်က့န့ၣ်ဒီး တၢ်အိၣ်သးလၢယအဲၣ်ဒိး ဒုးဆိကမိၣ်အါထီၣ်န့ၣ် တဘျီဘျီန့ၣ် ပတၢ်ဆိကမိၣ်န့ၣ် ပဆိကမိၣ်လၢ ကစၢ်ယွၤလၢအတ့လီၤပှၤတဂၤန့ၣ် တသ့ၣ်ညါဘၣ်, ယကမၤတၢ်ဒ်အံၤလီၤ, ယပာ်ယသးဒ်အံၤလီၤ. ပဆိကမိၣ်ဘၣ်သ့ၣ်သ့ၣ်န့ၣ် ပကသးပ့ၤနီၣ်ပသး ပကပာ်မၤဘၣ်ပသးဒ်သိးလၢ စီၤယူဒၤအံၣ်စကၤရံးကအိၣ်ဝဲ, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤန့ၣ်သ့ၣ်ညါပသး, သ့ၣ်ညါပတၢ်ဆိကမိၣ်, ဒီးကျဲအအၢလၢအိၣ်လၢပပူၤမ့ၢ်ဂ့ၤ, လၢအအိၣ်ဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ် အဝဲထံၣ်စိဝဲ သ့ၣ်ညါဝဲခဲလၢာ်ခဲဆ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤလၢပကမၤလိန့ၣ် ဆိကမိၣ်ထံဆးလီၤက့ၤ တၢ်ဂ့ၢ်တၢ်အၢအဆၢတီတီလိၤလိၤလၢတနံၤနတၢ်အိၣ်မူတက့ၢ်. ဒီးခံဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် ဆိကမိၣ် လၢတၢ်ဆိကမိၣ်အပူၤ ပျဲကစၢ်ယွၤအကျဲလဲၤဒီးနၤ, ပျဲကစၢ်ယွၤသိၣ်လိနၤတက့ၢ်. တၢ်ဆိကမိၣ်လၢအပျဲယွၤအကျဲန့ၣ် မ့ၢ်တၢ်ဆိကမိၣ်လၢအဘၣ်ဒီးမ့ၢ်တၢ်ဆိကမိၣ်လၢအလီၤတံၢ်စ့ၢ်ကီးန့ၣ်လီၤ. လၢလံာ်ယံးရမံယၤ 17 အဆၢဖိ 9 န့ၣ်ပှၤကညီအသးန့ၣ် လီန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်, ဒီးအၢဝဲဒိၣ်မးလီၤ. ဘၣ်ဃးဒီးလံာ်စီဆှံတဆၢအံၤစ့ၢ်ကီးန့ၣ် ကစၢ်ယွၤအကလုၢ်ကထါသိၣ်လိပှၤလီၤတံၢ်လီၤဆဲး, ပှၤကညီအတၢ်ပာ်သး ပှၤကညီအတၢ်ဆိကမိၣ်ခဲလၢာ်န့ၣ် ကစၢ်ယွၤထံၣ် ဒီးကစၢ်ယွၤသ့ၣ်ညါ ဒီးကစၢ်ယွၤမၤကွၢ်ပှၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. တဘျီန့ၣ် ဖဲပှၤတၢ်မၢဖိတဖၣ် ဖံးထီၣ်ဖီၣ်တီၢ်တၢ်သးခုကစီၣ်အတၢ်မၤသီသီအခါန့ၣ် ပှၤဖၤရံၤၡဲတဖၣ်အဲၣ်ဒိးမၤအၢမၤသီ ပှၤတၢ်မၢဖိတဖၣ်, ဒီးအဝဲသ့ၣ်န့ၣ် မၢဝဲဒၣ် စီၤကမၤလ့လးလၢ ကမၤအၢမၤနးဝဲဒၣ်ပှၤတၢ်မၢဖိသ့ၣ်တဖၣ်, ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်ပကထံၣ်ဘၣ်ဝဲဒၣ်လၢလံာ်မၤတၢ်အဆၢဒိၣ် 5 အဆၢဖိ 38 တုၤဖဲ 39, စီၤကမၤလ့လး အတၢ်ဆိကမိၣ်ဒီးအတၢ်ကတိၤလၢပကြၢးဟံးန့ၢ်က့ၤ တၢ်ဂံၢ်တၢ်ဘါလၢအဝဲအတၢ်ဆိကမိၣ်န့ၣ် မ့ၢ်တၢ်လၢအဘၣ်တခါ, ဒီးမ့ၢ်တၢ်လၢအဆှၢအီၤလၢတၢ်သးခုအကျဲန့ၣ် ပကထံၣ်ဘၣ်ဖဲန့ၣ် လံာ်မၤတၢ်အဆၢဒိၣ် 5 အဆၢဖိ 38 တုၤလၢ 39 ယကဖးဖျါထီၣ်ယဲဒၣ်တစဲးစ့ၢ်ကီးန့ၣ်လီၤ. ဒီးခဲကနံၣ်အံၤ ယစံးဘၣ်သု, ပှၤတဖၣ်အံၤဟးဆှဲးအီၤ, ဒီးကအိၣ်ဒၣ်ဝဲတက့ၢ်. အဂ့ၢ်ဒ်အံၤ, တၢ်ကူၣ်တၢ်ဖးဒီးတၢ်မၤအံၤ မ့ၢ်ကဲထီၣ်လၢပှၤကညီဒီး ကတုၤဒၣ်တၢ်လၢတၢ်ဟးဂီၤလီၤ. ဘၣ်ဆၣ်ဒီး မ့ၢ်ဘၣ်ဃးဒီးယွၤဒီး သုမၤဟးဂီၤအီၤတသ့ဘၣ်. ဒ်သိးသုသုတကဲထီၣ်ပှၤဒုးတၢ်ဒီးယွၤတဂ့ၤဒီး ပလီၢ်သုသးတက့ၢ်. အဝဲအံၤဘၣ်ဃးဒီး စီၤကမၤလ့လး အဝဲအတၢ်စံးကတိၤက့ၤ အတၢ်တဲဖျါထီၣ်က့ၤ, မ့မ့ၢ်တၢ်ဟဲလၢကစၢ်ယွၤန့ၣ် ပမၤတသ့ဘၣ်. မ့မ့ၢ်တၢ်ဟဲလၢပှၤကညီတခီန့ၣ် ကဟးဂီၤဒၣ်အတၢ်န့ၣ်လီၤ. အဲၣ်ဒိးတဲဝဲဒၣ်ပှၤတၢ်မၢဖိသ့ၣ်တဖၣ် အတၢ်ဖံးတၢ်မၤမ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး ဖဲအံၤန့ၣ် ပကထံၣ်ဘၣ်လၢစီၤကမၤလ့လးန့ၣ် ပာ်တၢ်ခဲလၢာ်လၢကစၢ်ယွၤအစုပူၤ, ဒီးအဝဲပူၤဖျဲးဒီးတၢ်မၤကမၣ်ဖးဒိၣ်. အဃိသတးန့ၣ်ဒီး တဘျီဘျီန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပဆိကမိၣ်လၢပတၢ်အိၣ်သးအခဲအံၤမ့ၢ်နီၤ, ပထံပကီၢ်ဧါ, တၢ်ဆူးတၢ်ဆါဂၤ, တၢ်အိၣ်သးတခါဘၣ်တခါန့ၣ် တဘျီဘျီန့ၣ် ပတနၢ်ပၢၢ်လၢၤဘၣ်. ပဆိကမိၣ်တၢ်လၢပခိၣ်နူာ်ဖိအံၤန့ၣ် ပဆိကမိၣ်အမျိုးမျိုးဘၣ်. ပဆိကမိၣ်ထံဂ့ၢ်ကီၢ်ဂ့ၢ်န့ၣ် တၢ်ကမၤအသးဒ်လဲၣ်, ခါဆူမဲာ်ညါန့ၣ် တၢ်မုၢ်ကအိၣ်ဒံးဧါ, တၢ်ဘၣ်လီၢ်ဘၣ်စးဘၣ်ကအိၣ်ဒံးဧါ, ပတၢ်ဆိကမိၣ်န့ၣ် စှၢပှၤအမျိုးမျိုး. ဘၣ်ဆၣ်သနာ်က့န့ၣ်ဒီး ပဘၣ်သ့ၣ်ညါလၢ တၢ်ဂ့ၢ်တၢ်ကျိၤလၢအတရှဲဘၣ်ပှၤန့ၣ် ပဘၣ်ပာ်ဒၣ်လၢကစၢ်ယွၤအစုပူၤလီၤ. ဘၣ်မနုၤဃိလဲၣ်န့ၣ် ပဝဲအံၤန့ၣ် ပမၤတၢ်မနုၤမးမးတသ့န့ၣ် အဃိသတးန့ၣ်ဒီး ဒ်စီၤကမၤလ့လးအတၢ်စံးတၢ်ကတိၤတဲဘၣ်ပှၤအသိးလီၤ. တၢ်ကူၣ်တၢ်ဖးတဖၣ်န့ၣ် မ့ၢ်ကဲထီၣ်လၢပှၤကညီဒီး ကတုၤဒၣ်တၢ်လၢတၢ်ဟးဂီၤလီၤ. မ့မ့ၢ်တၢ်ဘၣ်ဃးဒီးကစၢ်ယွၤဒ်န့ၣ် နမၤဒ်လဲၣ်ဒ်လဲၣ်န့ၣ် ဟးဂီၤတသ့ဘၣ်. အဃိသတးန့ၣ်ဒီး အဝဲအတၢ်ဆိကမိၣ်သ့ၣ်တဖၣ်န့ၣ် ဒိးအးလီၤဝဲ ပၢလီၤဝဲလၢကစၢ်ယွၤအပူၤအဆၢကတီၢ်န့ၣ် အဝဲတမၤကမၣ်ဘၣ်တၢ်လၢၤဘၣ်န့ၣ် ပကထံၣ်ဘၣ်စဲဃဲစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပတၢ်ဆိကမိၣ်ဆိကမးသ့ၣ်တဖၣ် ပတၢ်ဖံးတၢ်မၤသ့ၣ်တဖၣ် ဒ်သိးလၢအကျဲကလိၤကဘၣ်ဝဲ ဒ်သိးလၢ တၢ်ဆိၣ်ဂ့ၤအကျဲသ့ၣ်တဖၣ်ကလူၤပိာ်ထွဲပှၤန့ၣ် တၢ်လၢပကဘၣ်မၤအဆိကတၢၢ်န့ၣ် မ်ပကဆိကမိၣ်တၢ်ထံထံဆးဆး ဒီးမ်ပကပျဲကစၢ်ယွၤပၢပတၢ်ဆိကမိၣ် တချုးလၢပမၤတၢ် တချုးလၢပလဲၤတၢ်စ့ၢ်ကီးန့ၣ်တက့ၢ်. လၢခံကတၢၢ်န့ၣ် ယအဲၣ်ဒိးစံးယဲၢ် ပၢၤဃာ်နတၢ်ဆိကမိၣ်ဂ့ၤဂ့ၤတက့ၢ်. မ့တမ့ၢ်ဘၣ်ဒီး နတၢ်ဆိကမိၣ်မ့ၢ်ကဲထီၣ်က့ၤနဒုၣ်နဒါဒီး နကထံၣ်လၢ နကဘၣ်မၤနၢၤက့ၤအီၤ ဒီးကမ့ၢ်တၢ်လၢအကီဝဲစ့ၢ်ကီးန့ၣ်လီၤ. လၢလံာ်ထါစံးထီၣ်ပတြၢၤ 104 အဆၢဖိ 33, 34, ယသးသမူအဖၢမုၢ်ဒီး ယကစံးထီၣ်ပတြၢၤယွၤ, ယအိၣ်မူဒံးအဖၢမုၢ်ဒီး ယကသးဝံၣ်ယကစၢ်လီၤ. အဝဲန့ၣ်မ့ၢ်တၢ်ဆိကမိၣ်လၢတနံၤဘၣ်တနံၤလၢ ပကြၢးဆိကမိၣ်အီၤ ဒီးပကြၢးမၤထွဲအီၤစ့ၢ်ကီးန့ၣ်လီၤ. ဒီးလၢခံ လံာ်ဖံလံးပံးအဆၢဒိၣ် 4 အဆၢဖိ 8 စံးဝဲဒၣ်, တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လၢတၢ်အဲၣ်အီၤ, ဖဲဒၣ်တၢ်ဟူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး ဆိကမိၣ်လၢတၢ်တဖၣ်န့ၣ် အဂ့ၢ်အကျိၤတက့ၢ်. အဃိသတးန့ၣ်ဒီး မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ် လၢပဝဲကိးဒံနီၢ်ဂၤဒဲး ကစၢ်ယွၤသ့ၣ်ညါပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမးခဲလၢာ်န့ၣ်လီၤ. အဃိန့ၣ်ဒီး ပတၢ်တချုးလၢပလဲၤက့ၤဖံးမၤအိၣ်ဆူၣ်အိၣ်အီၤန့ၣ် မ်ပကဒိးပၢလီၤပတၢ်ဆိကမိၣ်သ့ၣ်တဖၣ်လၢကစၢ်ယွၤအပူၤ, ဒီးဒ်လံာ်စီဆှံစံးဘၣ်ပှၤအသိး, မၤကွၢ်ယၤဒီးသ့ၣ်ညါယတၢ်ဆိကမိၣ်တက့ၢ်. အသိးန့ၣ်ဒီး မ်ကစၢ်ယွၤအကလုၢ်ကထါကပၢပှၤ လၢတနံၤအံၤပတၢ်အိၣ်မူ, ဒီးပကလဲၤတၢ်လၢတၢ်ဆိကမိၣ်လၢအဘၣ်, တၢ်ဆိကမိၣ်လၢအကျဲတီလိၤလၢယွၤဒီးပှၤကညီအမဲာ်ညါလၢ ပတၢ်အိၣ်မူကလီၣ်ဖျါထီၣ်ကစၢ်ယွၤအလၤကပီၤစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤတက့ၢ်. တၢ်ဘျုး.